Okay နီၤ, တဂီၤညါဟီ ပအိၣ်ဒီးပတၢ်ပြၢတခါနီၤ, ခိးကွၢ်ဘၣ်နီၤ, တၢ်ပြၢခါဒီး မံၤဟူသၣ်ဖျါယဲၢ် တၢ်ပြၢ ကဲဆါဘၣ်လဲၣ်လဲၣ်လီၤ တၢ်ကျဲ, ဘၣ်ပြၢဒၣ်မး, ပှၤဃုထၢထီၣ်လၢဂီၤဒ့ခၢၣ်စးလီၤ တၢ်ကျဲ, ခၢၣ်စးလၢလၢ 7, 7, ကဝီၤ 6 တၢ်ကျဲနီၤ, ကဝီၤ 6, 7A, 7B, အိၣ်ဒီးကဝီၤ 6 အိၣ်ဒီး လဲၣ် USA လဲၣ်လဲၣ်လီၤနီၤ, ခိးကွၢ်ဘၣ်နီၤ, ပကမၤဒၣ် တၢ်ဘီးတုၤ, ကဝီၤ 6 ဆါဘၣ်နီၤ, ကဝီၤ 6, 7A, တီၤဖံးဒီး ပျးထီၣ်ဝံၤကဲ 7B ဆါဘၣ် 7B, ယၤ ယၤ, ဒ့ယဲၢ်ဖိနၢ်ဖိ ထီၣ်လၢအံၤယဲၢ်လံ, တပၤဒ်အဂ့ၤဒိၣ်ဘၣ်, ကဝီၤ 6 ဒီး 7B ဆါဘၣ် ခံဂၤဒဲးလီၤ, လဲၣ် USA ခံဂၤဒဲးလီၤအံၤ, ဟဲဒီဂၤဒီး ခိးဒီးမၤမုၢ်နီၢ်ကဲ, ဘှီလံ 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 ဘှီလံ, ယမနုၤ ယမနုၤ, မဲာ်ဂၢၤလံ မဲာ်ဂၢၤလံ မဲာ်ဂၢၤလံ, ဝီၤ 6 ဆါဘၣ်ညါဒီး ဘီးပံၣ်လံ, လၢဆၢဒ့မၤတကၢၢ်နီၢ်ကဲဒ်အံၤ, လၢ ခိၣ်ဆူၣ်ဝဲဟိလံ, အဒ့ကစူၣ်ဝဲလီၤ, အမဲာ်သးဖျါမံလီၤ, ဆၢဒ့ကွၢ်စၢ်လံဘျး, အမဲာ်သးဖျါမံလီၤယဲန့ၣ် ယမ့ၢ်ဝဲလၢလီၤနီၢ်ဂၤ, ဆၢဒ့ဝံၤဖးမး, ဝံၤလၢဟီဒီး, ဝံၤလီၤ ဝံၤလီၤ ဆၢဒ့, ခိၣ်ဆူၣ်ကံရၢ, ကဲမၤန့ၣ်, တဂၤတပၤလၢ်, ဝဲသရၣ်ဒ့ဒ့နၤ ဂံၢ်မၤဂ့ၤမး, ခဲကဘျီ ခဲကဘျီဘၣ်, ခဲကဘျီန့ၣ်ဘၣ်ဖးဘီပျဲၢ်ဒီးယၤမး, ဘၣ်ဂ့ၤသရၣ်ဒိၣ်, ယၤလီၤ. ဂၢၢ်လံ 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 ကွၢ်ကွၢ် ဂၢၢ်လံ, ဆါဘၣ်မး, ဆါဘၣ်လၢဘၣ်ဘီးကိးဂၤ, လၢပမ့ၢ်တီၢ်ဝဲစုဖးမးညါ သရၣ်ဒ့ဖးကျၢၤညါအံၤ, သရၣ်ဒ့ကွၢ်စၢ်ဘၣ် သရၣ်ဒ့ဘိစၢ်ဘၣ်လီၤ ဘိယူၤ, ဘိ, ဘိလၢလဲၤသးအသူန့ၣ်, ဖံးဆၢညါလၢ န့ၢ်ဘၣ်နီၤ, မၤရၣ်ဒီး, စးထီၣ်လီၤဝဲ 7A တကိးကိး 7A မး, စးထီၣ်လီၤ one two three, အ့ၣ် တၢ်ကရၢမၤဂၢၢ်လၢနဘိးန့ၣ်လီၤ, ဝါ, တန့ၢ်ဘၣ်နီၤ, န့ၢ်ဘၣ် န့ၢ်ဘၣ် မၤလၢမီဘဲဘၣ်. One, two, three. အံၤတၢ်ဂၤလံ. တၢ်အီၣ်မ့ၢ်ဆူၣ်ကွဲး အီၣ်မ့ၢ်ပှၤလၢတခွါ အီၣ်လၢခံခွါဒီး အီၣ်ဖးဖီတဘျီလၢသၢဘိဒီး မူနၤစၢ်မး. ဘိလံ. 7A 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 ဆါဘျါ, ထီၣ်ဖီၣ်ဝဲ ထီၣ်ဖီၣ်, ထီၣ်ဖီၣ် 7B ဆါဘျါ. နဖီၣ်ယဲ, နဖီၣ်က့ၤနကပျီဒၣ်, ယသးအံၤ, Ready, go! ခံသၢ, ယၤ, ယၤမနုၤ, ယၤမနုၤ, ယၤ, ယၤ, ယၤမဆူၣ်. မ့ၢ်ခါန့ၣ်မွဲ, မွဲ, လၢကဘၣ်ကဲ, က့ၤလၢဘၣ်ကဲ, က့ၤလၢဘၣ်ကဲ. ခံ သၢ, ယၤ. အဝဲ ဆါဘျါမး, နွံအ့ဆါဘျါ, ဘၣ်ဃးလၢတၢ်ဘီးစုဝဲဆါဘျါ, န့ၢ်အီၤမၤမၤတဖၣ်အံၤ.